ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC တခါန့ၣ်, တၢ်ကစီၣ်တခါန့ၣ်ဒီး အဝဲကွဲးဃာ်ဝဲဒၣ်လၢပယီၤကျိာ် ဘၣ်ဆၣ်သနာ်က့န့ၣ်ဒီး လၢကမတၤအ page သနာ်က့ အဝဲဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤ ဟဲကွဲးဝဲဒၣ်လၢယိၤကျိာ်စ့ၢ်ကီးန့ၣ်လီၤ. ကဲ, တၢ်ဂ့ၢ်တၢ်ကျိၤန့ၣ်ဒီး ကွဲးဝဲဒၣ် အခိၣ်တီတဲဝဲဒၣ်လၢ BGF KNA จับกุมสองผู้ต้องหา ใช้ธนบัตรบาทปลอม ส่งตัวให้ทางการเมียวดี အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ BGF KNA ဖီၣ်ဝဲဒၣ်ပှၤခံဂၤ, ပှၤခံဂၤန့ၣ် သူဝဲဒၣ်ယိၤစ့အတိာ်တဲဝဲဒၣ်, ဆှၢဝဲဒၣ်လၢရၤမတံပၢၤကီၢ်ရူၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 23 ဃု 2026, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ BGF ဒီး KNA ကညီဒီကလုာ်သုးမုၢ်ဒိၣ် အဝဲပာ်ဖျါထီၣ်ဝဲဒၣ်လၢဖီၣ်ဝဲဒၣ်ပှၤခံဂၤ ပၣ်ဃုာ်ဝဲဒၣ်ဒီးစ့အတိာ်ခဲလၢာ် လီၤလၢဝဲဒၣ် အခီပညီစ့အတိာ်အလုၢ်အပှ့ၤလၢအဝဲဒၣ်ဖီၣ်ဝဲဒၣ်န့ၣ်န့ၣ် ခဲလၢာ် 4 ကလီၢ်ဒီး 9 ကလး တၢ်လီၢ်တၢ်ကျဲန့ၣ်ဒီး ဖီၣ်ဝဲဒၣ်ချုးဖဲရၤမတံ ကညီကီၢ်တကပၤ ဖဲအအိၣ်ဝဲဒၣ်လၢယိၤဒီးပယီၤအကီၢ်ဆၢန့ၣ်လီၤ. ဒီးပှၤခံဂၤအံၤန့ၣ်ဒီး တၢ်ကစီၣ်ကွဲးဝဲဒၣ်လၢဘၣ်တၢ်ဖီၣ်ဒီးဆှၢအီၤလၢရၤမတံအပၢၤကီၢ်ရူၢ်န့ၣ်လီၤ. စ့အတိာ်ခဲလၢာ် 4 ကလီၢ်ဒီး 9 ကလး ပှၤတဂၤဧၢ စ့ဒီမၢလဲၤလဲၤလီၤ. ကွၢ်လၢတၢ်ဂီၤပူၤန့ၣ်ဒုးတၢ် နမ့ၢ်ကွၢ်တပျံၤကွၢ်တပျၢ် နခွဲးဆါတဘၣ်ဘၣ် တၢ်တခါန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲ သုးခိၣ်နၢမီစီၤ အဝဲမ့ၢ်ဝဲဒၣ် KNA ပှၤကတိၤတၢ်ပၢ အဝဲပာ်ဖျါထီၣ်ဝဲဒၣ် တဲဝဲဖီၣ်န့ၢ်ဝဲဒၣ်ပှၤခံဂၤအံၤန့ၣ် ဖဲ 2 နွံတနွံ ဖဲတၢ်တလါညါအံၤလီၤ. အဃိသတးဒီးန့ၣ်ဒီး ဘၣ်တၢ်ဆှၢအသုဝဲခံဂၤလၢရၤမတံပၢၤကီၢ်ရူၢ်လံ. တဲဝဲဒၣ် โดยสันนิษฐานว่าธนบัตรปลอมเหล่านี้ถูกนำเข้ามาจากฝั่งไทย တဲဝဲတယာ်ဝဲဒၣ်လၢစ့အတိာ်သ့ၣ်တဖၣ်အံၤန့ၣ်ဒီး ကဘၣ်တၢ်ဆှၢနုာ်ဃီၤဝဲဒၣ်လၢယိၤကီၢ်န့ၣ်လီၤ. အခီပညီအိၣ်လၢယိၤကီၢ်ဟဲဆှၢနုာ်ဃီၤဝဲဒၣ် လၢရၤမတံအဝ့ၢ်ပူၤ ကကန့ၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် ความเชื่อมโยงของกลุ่ม တၢ်ဘၣ်ထွဲဒီး စ့အတိာ်သ့ၣ်တဖၣ်အံၤ တၢ်ကစီၣ်န့ၣ်ကွဲးဝဲဒၣ် တဲဝဲဒၣ်လၢဂံၢ်ခီၣ်ထံးအတၢ်ကစီၣ်သန့တနီၤ အဝဲပာ်ဖျါဝဲဒၣ်လၢစ့တခါအံၤ ဘၣ်တၢ်ထံၣ်န့ၢ်ဆိဝဲဒၣ်လၢတၢ်အီၣ်ကျးတဖျၢၣ်လၢရၤမတံအဝ့ၢ်ပူၤ ဝံၤဘျီန့ၣ်ဒီး တဲဝဲဒၣ်လၢပှၤခံဂၤလၢဘၣ်တၢ်ဖီၣ်အီၤအံၤန့ၣ် တနီၤနီၤမ့ၢ်စံးဝဲဒၣ်လၢအမ့ၢ်ဝဲဒၣ် PC အပှၤန့ၣ်လီၤ. တဲဝဲဒၣ်ကကန့ၣ် အဝဲန့ၣ်မ့ၢ်ဒၣ်တၢ်ကစီၣ်တၢ်လီၤနီၤ. တမ့ၢ်လၢပတဲအၢတဲသီ PC ဘၣ်, ဒီးပှၤဒုး PC ကျါပှၤဂ့ၤပှၤဝါအိၣ်, ဘၣ်ဆၣ်နာ်က့ဒီး တၢ်ပှၤအဂၤအါဒီး ယဆိကမိၣ်တၢ်လၢ အတူၢ်နၢ်ကၢ်နၢၤတကူၣ်အတနီၤနၢ်ခီ အအိၣ်လၢတၢ်လီၢ်ကိးပူၤဒဲးလီၤ, တမ့ၢ်ထဲလၢ PC အကျါဘၣ်. အဃိသတးဒီးန့ၣ် တဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် လၢ PC တပၤသုးခိၣ်ကၠီၤညိၣ် အဝဲမ့ၢ်စ့ၢ်ကီးဝဲဒၣ် PC ပှၤကတိၤတၢ်ပၢ အဝဲပာ်ဖျါထီၣ်ဝဲဒၣ်ဒီး KIC တဲဝဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပတဒိးန့ၢ်ဘၣ်တၢ်အဆၢနီတမံၤဒံးဘၣ်. ကွဲးဝဲဒၣ်လၢယိၤကျိာ်တဲဝဲ ยังไม่มีรายงานเรื่องนี้ส่งมาทางกองบัญชาการ และยังไม่ได้รับแจ้งว่า BGF จับกุมกำลังพลของกลุ่มเรา ซึ่งจะต้องขอตรวจสอบข้อเท็จจริงก่อน တဲဝဲဒၣ်လၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ပှၤတဆှၢန့ၢ်ပဝဲဒၣ်လၢပသုးဝဲၤလီၢ်ခိၣ်သ့ၣ်ဘၣ်. ခီပညီန့ၣ် လၢ PC တကပၤ ပှၤတဆှၢန့ၢ်အီၤတၢ်ဂ့ၢ်တၢ်ကျိၤဒံးဘၣ်. ဝံၤဘျီန့ၣ်ဒီး BGF သနာ်က့ တဒုးသ့ၣ်ညါပှၤလၢအဖီၣ်ချုးပပှၤခံဂၤအတၢ်ဂ့ၢ်ဒံးဘၣ်. အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤ သုးခိၣ်ကၠီၤညိၣ်တဲဝဲဒၣ်လၢ ကဘၣ်ဃိထံဆိပာ်စၢၤဝဲဒၣ်မးန့ၣ်လီၤ. ဒီးလၢအပူၤခံန့ၣ်ဒုး သုးခိၣ်ကၠီၤညိၣ် အဝဲမ့ၢ်ပှၤလၢဟ့ၣ် ကတိၤရှဲလဲ ရှဲပၠးက့ၤတၢ်ဂ့ၢ်တၢ်ကျိၤလၢအကဲထီၣ်သးထီဘိလီၤ. အဃိန့ၣ်ဒီး ဘၣ်တဲအီၤလၢတၢ်ဘျုးလီၤ. ဘၣ်မနုၤအဃိသတးလဲၣ် တၢ်ဂ့ၢ်တၢ်ကျိၤလၢအကဲထီၣ်န့ၣ်ဒီး ဒ်သိးဒီး ပှၤကသ့ၣ်ညါရှဲက့ၤတၢ်အဂ့ၢ်န့ၣ်ဒီး ကဘၣ်အိၣ်ဒီးပှၤကတိၤရှဲလဲတၢ်မ့ၢ်နီၤ. ဝံၤဘျီန့ၣ် ကွဲးဝဲဒၣ် จำนวนเงินปลอมที่แพร่ระบาด စ့အတူၢ်သ့ၣ်တဖၣ်အံၤန့ၣ် လၢအနီၣ်ဂံၢ်နီၣ်ဒွးမး လၢအဝဲဘၣ်တၢ်ရၤလီၤဝဲဒၣ်န့ၣ် လၢ BGF KNA တကပၤန့ၣ် အဝဲပာ်ဖျါထီၣ်ဝဲဒၣ် တဲဝဲစ့သ့ၣ်တဖၣ်အံၤန့ၣ် ဘၣ်တၢ်ဆှၢဃီၤဝဲဒၣ်လၢယိၤကီၢ် ဟဲဆှၢနုာ်ဝဲဒၣ်လၢ ရၤမတံအဝ့ၢ်ပူၤ ကဲဝဲဒၣ်စ့အဘ့ၣ်ဒီမၢန့ၣ် ခဲလၢာ်အဘ့ၣ် 1000 အဘ့ၣ် 1000 န့ၣ်ဒီး ကဲဝဲဒၣ်စ့ 1 ကကွဲၢ်, ဒီးခဲခါအံၤန့ၣ် လူၤဖီၣ်ချုး 4.700,000 လံ, အိၣ်တ့ၢ်ဒံးဝဲဒၣ် 5.500,000 ဒံး, မ့ၢ်အလဲၤတုၤလၢမတၤတဂၤအစုပူၤလဲၣ်, မ့ၢ်ပှၤအိၣ်လၢမတၤတဂၤအထၢၣ်ပူၤလဲၣ်, အိၣ်လၢပှၤဆဲပူၤဧါ, မ့ၢ်အိၣ်လၢစ့တၢၣ်ပူၤဧါ, အိၣ်ဖဲလဲၣ်ဒုးတဲတဘၣ်လၢၤဘၣ်, 5.500,000 န့ၣ် အဃိန့ၣ်ဒီး တဲဝဲဒၣ်လၢ တၢ်အိၣ်သးလၢလီၢ်ကဝီၤအပူၤန့ၣ်ဒီး ဖဲလါ အဝဲဒၣ် June တၢ်တလါညါအံၤ လၢရၤမတံ လီၤဆီဒၣ်တၢ်လၢဆွ့ၣ်ကိၢ်ကိၢ်သ့ၣ်တဖၣ်သနာ်က့ တဲဝဲဒၣ်လၢမ့ၢ်တၢ်လီၢ်တတီၤလၢ ဘၣ်တၢ်မၤဃံးဝဲဒၣ်ဘၣ်ဃးဒီး call center ကိးဝဲဒၣ်လၢ scam center အတၢ်လီၢ်တၢ်ကျဲသ့ၣ်တဖၣ် ဒီးတၢ်လံၣ်အီၣ်လီအီၣ် လၢယိၤတဲဝဲဒၣ် อาชญากรรมข้ามชาติ လၢပှၤ လၢကလုာ်ဂၤသ့ၣ်တဖၣ် ဟးလံၣ်အီၣ်လီအီၣ်တၢ် ဝံၤဘျီန့ၣ်ဒီး တဲဝဲဒၣ်လၢ กำลังมีกระแสข่าวสะพัดเกี่ยวกับการระบาดแบงก์พัน ขณะเดียวกัน အဃိသတးဒီးန့ၣ် လၢပှၤသ့ၣ်တဖၣ်အကျါန့ၣ် တဲဝဲဒၣ်ပနၢ်ဟူစ့ၢ်ကီးတၢ်ကစီၣ် လၢစ့အတူၢ်သ့ၣ်တဖၣ်န့ၣ် အိၣ်လၢအသုဝဲသ့ၣ်တဖၣ်အကျါစ့ၢ်ကီး, ဝံၤဘျီန့ၣ်ဒီး တကတီၢ်ဃီဒီးတၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢစ့အတူၢ်သ့ၣ်တဖၣ်အံၤ ဘၣ်တၢ်ထံၣ်န့ၢ်ဝဲဒၣ်လၢဝ့ၢ်မဲၢ်ဆီးအပူၤစ့ၢ်ကီးန့ၣ်လီၤ. တၢ်တခါန့ၣ်ဒုးမ့ၢ်အီၤ လီၤဂာ်ဘၣ်ယၤလၢမဲၢ်ဆီးပူၤပှၤဆါတၢ်န့ၣ် ပှၤဘျးအိၣ်တနီၤနီၤ ပထံၣ်ဘၣ်လၢ အဝဲတၢ်ဟ့ၣ်ပလီၢ်ကဲထီၣ်ဝဲဒၣ်, ဒီးခဲခါအံၤန့ၣ်ဒီး သုမ့ၢ်ပာ်သူၣ်ပာ်သး ပမ့ၢ်လဲၤပှ့ၤတၢ်လၢ 7-Eleven န့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ကမၤန့ၢ်ဝဲဒၣ် အနီၣ်ကွဲးတဘိ အဝဲကကွဲးတိၤဝဲဒၣ်စ့ဒီမၢတဘ့ၣ်န့ၣ်, ဒီးမ့မ့ၢ်အတူၢ်န့ၣ်ဒုးတိၤဝဲဒၣ်ဒီးအလွဲကဖျါထီၣ်လီၤ. မ့မ့ၢ်စ့အစံးန့ၣ်ဒုးတိၤနာ်က့အလွဲတဖျါထီၣ်ဘၣ်. အဝဲန့ၣ်ဒီးတၢ်ကစီၣ်န့ၣ် အဝံသးစူၤတၢ်မၤသးကကန့ၣ်မး, ယဆိကမိၣ်သးဘၣ်ဒီးကဟဲသးခီဖျိလၢစ့အတူၢ်သ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်လၢယိၤကီၢ် ဘၣ်ဃးဒီးကျိၣ်စ့စ့တၢးသ့ၣ်တဖၣ် ပှၤဘၣ်မူဘၣ်ဒါခိၣ်န့ၣ်ဒီး အဝဲ ဟ့ၣ်ပလီၢ်စ့ၢ်ကီးဝဲဒၣ် ပှၤမ့ၢ်ထံၣ်န့ၢ် စ့အတူၢ်သ့ၣ်တဖၣ် ပှၤလၢအဘၣ်ထွဲဒီးစ့အတူၢ်သ့ၣ်တဖၣ်အံၤန့ၣ် ဒုးသ့ၣ်ညါပၢၤကီၢ်လၢတၢ်လီၢ်လၢအဘူးကတၢၢ် မ့တမ့ၢ်ဘၣ်ဃီန့ၣ်ဒီး ဆဲးကျိးဒီး အဝဲဒၣ်ယိၤကိးဝဲ ธนาคารแห่งประเทศไทย စ့တၢးပှၤဘၣ်မူဘၣ်ဒါအခိၣ်ဒိၣ်ကတၢၢ်လၢဝ့ၢ်ဘီကီးပူၤသ့စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးတၢ်ဂ့ၢ်လၢအဝဲဒၣ် အဝဲ ယတအဲၣ်နာ်အီၤလီၤတံၢ်ဒိၣ်ဒိၣ်ဒံးဘၣ်ဒုး ဘၣ်ဃးဒီးစ့တခါအံၤ အဝဲတဲဝဲဒၣ်လၢ အအိၣ်ဟဲလၢယိၤကီၢ်တကပၤန့ၣ် တၢ်တခါန့ၣ်ဒုး ယဆိကမိၣ်သး ကဘၣ်ဃုသ့ၣ်ညါမ့ၢ်ဝံၤမးလီၤ. ကဘၣ်ဃုသ့ၣ်ညါမ့ၢ်ဝံၤမးဒီး တဲဖျါသ့လီၤ. ဘၣ်မတၤဒ်လဲၣ်န့ၣ် တၢ်လၢတရူးန့ၣ် အအိၣ်လၢနထံကျိနံၤဒိၣ်န့ၣ် ပှၤသ့ၣ်တဖၣ်ဟးမၤအီၣ်ဆၣ်နါစိၤလီၤ. ဘၣ်တဘၣ်န့ၣ် ပှၤသ့ၣ်တဖၣ်ယၤတၢ်မၤကျၢၤဧါ, တၢ်ပှၤသ့ၣ်တဖၣ်န့ၣ် တၢ်န့ၢ်တဘၣ်အီၣ်တဘၣ် န့ၢ်တဆူအီၣ်တဆူ န့ၢ်တဆံအီၣ်တဆံလီၤ. ဟးလံၣ်အီၣ်လီအီၣ်တၢ်က့ၤမဲာ်လီၤ ကဒဲကဒဲဘၣ်ဘျီလံၣ်အီၣ်က့ၤမဲာ်လီၤသးလၢကစၢ်ကီၢ်ဟဲစံၣ်လၢယိၤကီၢ် မုၢ်ကျိၤဝဲၤကွာ်န့ၣ် ကယဲၢ်မ့ၢ်လၢ မၤဝဲဒၣ်အီၣ်ဘၣ်ကျိၣ်အီၣ်ဘၣ်စ့ဒီး မၤဝဲခဲလၢာ်လီၤ ပှၤသ့ၣ်တဖၣ်အံၤန့ၣ်. အဃိသတးဒီးန့ၣ် ဘၣ်တဘၣ်န့ၣ်မ့ၢ်တရူးအတၢ်ဖံးတၢ်မၤ ပတဲတသ့ဘၣ်မး, ပ confirm တသ့က့ဘၣ် တၢ်ပတထံၣ်လၢပကစၢ်ဘၣ်. အဃိသတးဒီးန့ၣ်ဒီး တဲတဘၣ်ဘၣ်. ပှၤသ့ၣ်တဖၣ်န့ၣ် ဘၣ်ဘျီဟ့ၣ်တၢ်ဒိကဲ စ့န့ၣ် တကကွဲၢ်ထံဃီန့ၣ် လဲၤပှ့ၤတၢ်လၢ 7-Eleven ပူၤ လဲၤကၠီၤဒီမၢန့ၣ် လဲၤပှ့ၤတၢ်နီ တပီၢ်ဘျဲၣ်ဘျဲၣ်ဖိ ပှၤတီၢ်ကဒါလၢစ့နီၢ်ကီၢ်ထဲန့ၣ်မးလံ မးလံ. အဃိသတးဒီးန့ၣ်ဒီး ပတဲတသ့ဘၣ်မး, ယဆိကမိၣ်သးကဘၣ်အိၣ်ခိးကွၢ်လၢယိၤတကပၤန့ၣ် မ့ၢ်အဝဲက ဟူးဂဲၤကကလဲၣ်ဒုး ပတဲတသ့ဘၣ်. ဘၣ်ဆၣ်သနာ်က့ဒီး ယဆိကမိၣ်သး လၢတၢ်ဘံၣ်တၢ်ဘၢတကပၤဒုး တၢ်ဆဲးကျိးဆဲးကျၢလိာ်သးဒီး BGF KNA လၢန့ၣ်တပၤကဘၣ်အိၣ်မး, ယိၤပၢၤကီၢ်လၢမဲၢ်ဆီး ယဆိကမိၣ် ကဘၣ်သံကွၢ်သံဒိးဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ်လီၤ. မ့ၢ်အခီၣ်ထံးခီၣ်ဘိဟဲသးကကလဲၣ်မး, လၢယိၤတကပၤသနာ်က့ ယဆိကမိၣ်သးတအိၣ်မ့ၢ်ခ့မ့ၢ်တပ့ၤဘၣ်. ဘၣ်မနုၤဃိတၢ်လဲၣ် စ့သ့ၣ်တဖၣ်န့ၣ် ယဆိကမိၣ်သးတမ့ၢ်လၢ အကအိၣ်ထီၣ်အိၣ်လီၤလၢရၤမတံဘၣ်ယၢ် အကဟဲငွ့ဃီၤလၢယိၤကီၢ်တပၤဒၣ်ဃီ ယဆိကမိၣ်ကန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢ KIC ကွဲးလီၤဃာ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.